ဆိကတၢၢ်န့ၣ် ပအဲၣ်ဒိးဟ့ၣ်လီၤဟ့ၣ်ကပီၤကစၢ်ယွၤ လၢဒုးဘၣ်ပှၤလၢအဘျုးအဖှိၣ် ဒီးပဒိးန့ၢ်ဘၣ်ယွၤတၢ်ဆိၣ်ဂ့ၤဆိၣ်ဝါအသီသီထီဘိ လၢပတၢ်မူအပူၤန့ၣ်လီၤ. မုၢ်မဆါတနံၤညါအံၤ ကထံၣ်ဘၣ်တၢ်အိၣ်ဝးတရံးပှၤ, တၢ်လၢကတၢၢ်ဒီးပတၢ်အိၣ်မူ, တၢ်လၢကတၢၢ်ဒီးပတၢ်စူၢ်တၢ်နာ်, တၢ်လၢကတၢၢ်ဒီးပတၢ် ဒ်ပန့ဆၢၣ်အသိးဒ်လဲၣ်, အိၣ်အါမံၤအါမံၤလီၤ. မုၢ်မဆါတနံၤညါဒီး အံသရၣ် သိၣ်သမါထီဒ်လဲၣ် အဝဲသ့ၣ်အိၣ်စၢ်သးန့ၣ်တသ့ဘၣ်. တကးဒံးဘၣ် ပှၤလၢအအိၣ်ဒၣ်သမူတၢ်တၢ်လဲၤ တၢ်ဆၢကတီၢ်လၢခဲမုၢ်ဆ့ၣ်အဂီၢ်န့ၣ် အဝဲသ့ၣ်စံးတဲဝဲတသ့စ့ၢ်ကီးဘၣ်. နၤယၤလၢပအိၣ်မူ ဘၣ်လၢယွၤတၢ်ဆိၣ်ဂ့ၤဆိၣ်ဝါအပူၤတသီဘၣ်တသီအံၤန့ၣ် မ်ပကစံးထီၣ်ပတြၢၤကစၢ်ယွၤ, မ်ပကမူမၤလၤကပီၤကစၢ်ယွၤလၢပတၢ်အိၣ်မူပူၤကိးနၤကိးဆၢကတီၢ်ဒ်န့ၣ်တက့ၢ်. မ်ပကဟ့ၣ်လီၤဟ့ၣ်ကပီၤကစၢ်ယွၤ လၢပအိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်, လၢပအိၣ်ဒီးတၢ်ဂံၢ်တၢ်ဘါ လၢအအိၣ်ဒီးပှၤတဖၣ်, မ်ပကစံးထီၣ်ပတြၢၤကစၢ်ယွၤ လၢပတၢ်အိၣ်မူပူၤန့ၣ်တက့ၢ်. တနံၤညါအံၤ လံာ်စီဆှံလၢယဃုထၢ ဒီးအဲၣ်ဒိးနီၤလီၤသကိး လၢပဝဲယွၤမူပူၤတနံၤညါအံၤန့ၣ်မ့ၢ်ဒၣ် ခံစီၤပၤလီၤ. လံာ်စီဆှံမုၢ်တြီၢ်န့ၣ် ဒုးနဲၣ်ဖျါထီၣ်ဝဲဒၣ် ပှၤခံဂၤ လၢအမ့ၢ်ဝဲဒၣ် ဟံၣ်ကစၢ်ပိာ်မုၣ်ဒီးအပျဲၢ်တဂၤလီၤ. ပထံၣ်ဘၣ်လၢပှၤခံဂၤအံၤန့ၣ် ပကမၤလိန့ၢ်ဒၣ်လၢတနံၤညါအံၤလၢအဝဲသ့ၣ်အတၢ်အိၣ်မူ လၢလံာ်စီဆှံမုၢ်တြီၢ်အံၤလီၤ. ပှၤစူၢ်နံၤမုၣ်ဖိတဂၤအံၤန့ၣ် အဝဲသ့ၣ်ညါဝဲဒၣ်လၢဖဲဒၣ်ဖိသမူလၢာ်ဆၢကတီၢ် အဝဲသ့ၣ်ညါယွၤဝံတဂၤန့ၣ် အိၣ်ဒီးအစိကမီၤလီၤ. အဝဲန့ၣ် အဝဲသ့ၣ်ညါဝဲဘၣ်စၢၤလၢကစၢ်ယွၤအဝံတဂၤန့ၣ် အိၣ်ဒီးတၢ်စိတၢ်ကမီၤလၢ အမၤမူဒၣ်က့ၤဝဲဒၣ်အဃိန့ၣ်သ့လီၤ. အဝဲအိၣ်ဒီးတၢ်စူၢ်တၢ်နာ်ဒ်န့ၣ် ပမ့ၢ်ကွၢ်လၢခံစီၤပၤ 4 အဆၢဖိ 21 န့ၣ် ဖဲဒၣ်အဝဲကိးတဲဒၣ်အီၤ တဲန့ၢ်အဝဲန့ၣ်, ဟ့ၣ်ယၤပိာ်ခွါတဂၤ, ဒီးဟ့ၣ်ယၤတၢ်ကသ့ၣ်တဒု လၢကလဲၤတၢ်လီၤ. ဖဲန့ၣ်န့ၣ် ပသ့ၣ်ညါလၢအဝၤစ့ၢ်ကီးန့ၣ် တမ့ၢ်ပှၤလၢ ယၤမၤတၢ်တနီၤ အဝဲဒိကနၣ်ဝဲအမါကလုၢ်, မၤဝဲချ့ချ့ဖိ, ဟ့ၣ်လီၤဝဲဒၣ် အမါတၢ်ကလုၢ်ဒ်အဝဲတဲဝဲအသိး, ဒ်အမါတဲအသိးလီၤ အဝဲကတဲာ်ကတီၤန့ၢ်ဝဲဒၣ် ပှၤကညီပိာ်ခွါတဂၤဒီး ကညီကသ့ၣ်တဒု လၢကလဲၤတၢ်အဂီၢ်န့ၣ်လီၤ. ပတၢ်ဆၢကတီၢ် ပထိၣ်ဒွးတဲာ်အီၤတသ့ဘၣ်. ပမ့ၢ်နမံသီဒ်လဲၣ်လၢအိၣ်ဒီးပှၤအံၤန့ၣ် ပထိၣ်ဒွးအီၤ ပဆၢတဲာ်အီၤ လၢကအိၣ်ပှဲၤနံၣ်ပှဲၤနံၣ်န့ၣ်လဲၣ် ပဆၢတဲာ်အီၤတသ့ဘၣ်. ပသးသမူခဲလၢာ်န့ၣ် အိၣ်လၢကစၢ်ယွၤစုနဲၣ်အသးပူၤလီၤ. အဃိန့ၣ်န့ၣ် ဖဲလၢယွၤ ဝံ ပှၤစူၢ်နံၤမုၣ်တဂၤအံၤန့ၣ် သ့ၣ်ညါလၢကစၢ်ယွၤဝံတဂၤအံၤန့ၣ် မၤတၢ်သ့ဝဲဒၣ် အဝဲအိၣ်ဒီးသးလၢကလဲၤဆူ ယွၤဝံတဂၤအအိၣ် ဒ်သိးကဒိးန့ၢ်ဝဲဒၣ် ဒ်သိးကမၤမူဒီးက့ၤဝဲဒၣ်အဖိန့ၣ်လီၤ. မိၢ်တဂၤအံၤပှဲၤဒီးတၢ်ကိၢ်တၢ်ဂီၤ, မိၢ်တဂၤအံၤကပှဲၤဒီးကညီလၢတၢ်ကိၢ်တၢ်ဂီၤအပူၤလၢဖိတဂၤအံၤ အတၢ်ဖးမၢ်ကွံာ်အီၤလီၤ, တၢ်လီၤမၢ်ကွံာ် အိၣ်တတုၤလီၤလၢၤဘၣ်. ကတဲာ်ကတီၤသးချ့တချ့ လၢကလဲၤဆူယွၤဝံတဂၤအအိၣ်လီၤ. လၢတနံၤညါအံၤန့ၣ် ယအဲၣ်ဒိးဟ့ၣ်နီၤဟ့ၣ်သကိးပဝဲတၢ်ဂ့ၢ်တဘီန့ၣ် မၤစၢ်ဒီးနီၢ်တၢ်လၢခီဖျိတၢ်အိၣ်ဖှိၣ်အတၢ်မၤသကိးတၢ်တဂ့ၤ. အဝဲအံၤန့ၣ်မ့ၢ်ပဘၣ်ပာ်သူၣ်ပာ်သးလၢပမ့ၢ်ယွၤအပှၤမၤသကိးတၢ်လီၤ. အဃိန့ၣ် ပှၤကိးဂၤကဟဲဖဲလဲၣ်ဖဲလဲၣ် တမ့ၢ်တၢ်ကါဒိၣ်ဘၣ်. ထဲတမံၤန့ၣ် ပမ့ၢ်ပှၤယွၤအပှၤမၤသကိးတၢ်, ဒီးပမ့ၢ်တၢ်တမံၤဃီလၢခရံာ်အပူၤလီၤ. အဃိန့ၣ် ပမ့ၢ်ယွၤအပှၤမၤသကိးတၢ်လီၤ. တၢ်လၢ်လၢ်အိၣ်ဒီးပှၤ, တၢ်ဂံၢ်တၢ်ဘါလၢ်အိၣ်ဒီးပှၤ, တၢ်ဆၢကတီၢ်လၢ်အိၣ်ဒီးပှၤ, ပကစံးထီၣ်ပကစၢ်ယွၤ ပကဟ့ၣ်လၤဟ့ၣ်ကပီၤကစၢ်ယွၤလၢ ပတၢ်မူပူၤန့ၣ်တက့ၢ်. ပိာ်ခွါတဂၤအံၤန့ၣ် ပသ့ၣ်ညါလၢ အဝဲဘၣ်ဝဲဒၣ်တၢ်ခွဲးတၢ်ယာ်ဂ့ၤဒိၣ်မး, ဖဲလၢအကစၢ်မုၣ်နဲၣ်လီၤမၤစၢ်လီၤနီၢ်တၢ်တဂ့ၤန့ၣ် အဝဲဘၣ်ဒ်အ opportunity တခါလၢအဂီၢ်, ပာ်လၢအမ့ၢ်တၢ်ခွဲးတၢ်ယာ်ဂ့ၤတ့ၢ်လၢအဂီၢ်လၢအဝဲကမၤကစၢ်တၢ်မၤ တသုးလီၢ်ခံဘၣ်, ကလဲၤဆူညါ, ဒ်ကစၢ်မုၣ်တဂၤနဲၣ်လီၤဝဲအသိးန့ၣ် အဝဲသး အိၣ်ဒီးတၢ်သူၣ်ဒူသးဒူလၢကမၤ ကစၢ်မုၣ်တဂၤတၢ်ဖံးတၢ်မၤလၢအနဲၣ်လီၤ အဝဲပာ်ကဖျါလၢဘၣ်အသးလၢအဝဲမၤဘၣ်ဝဲဒၣ် ကစၢ်မုၣ်တၢ်ဖံးတၢ်မၤလၢအနဲၣ်လီၤဝဲ တဟ့ၣ်အခါဘၣ်, တတူၢ်ဆူၣ်အသးဘၣ်, လၢတၢ်ဖံးတၢ်မၤတမူ, အဝဲပာ်လၤပာ်ကပီၤအသးလၢဒ်အမ့ၢ်ဝဲဒၣ်သးစၢ်တဂၤ, ဒ်အမ့ၢ်ဝဲဒၣ်ပိာ်ခွါတဂၤအဂီၢ်န့ၣ် အဝဲပာ်လၤပာ်ကပီၤလၢအမ့ၢ်န့ၢ်ဝဲဒၣ် တၢ်ခွဲးတၢ်ယာ်လၢအမၤလီၤတၢ်မၤတခါလီၤ. မူဒါလၢအလိၤဘၣ်အီၤန့ၣ် အဝဲမၤဝဲက့ၤကတၢၢ်, မူဒါလၢအလိၤဘၣ်န့ၣ် ပာ်လၢအမ့ၢ်တၢ်ကါဒိၣ်ကတၢၢ်လၢအဂီၢ်လီၤ. သရၣ်ဒိၣ်မူလၢတဲဝဲဒၣ် အတၢ်ကတိၤဖိလၢတဲဝဲဒၣ်, မူဒါလၢအလိၤဘၣ်နၤန့ၣ် ပာ်ဒ်အမ့ၢ်တၢ်ခွဲးတၢ်ယာ်လၢဟဲက့ၤအိၣ်ယၤ ဒီးပာ်အီၤလၢအမ့ၢ်တၢ်ခွဲးတၢ်ယာ်လၢအဂ့ၤကတၢၢ်လၢနဂီၢ်န့ၣ်တက့ၢ်. မူဒါလၢအလိၤဘၣ်န့ၣ် ပာ်အီၤလၢအမ့ၢ်တၢ်ခွဲးတၢ်ယာ်, နကမၤအီၤဂ့ၤကတၢၢ် လၢကစၢ်ယွၤအဂီၢ်, တမ့ၢ်လၢပှၤကညီအဂီၢ် လၢကစၢ်ယွၤအဂီၢ် နကမၤဂ့ၤကတၢၢ်န့ၣ်လီၤ. အဃိန့ၣ်သးစၢ်တဂၤအံၤန့ၣ် ပထံၣ်ဘၣ်လၢအဝဲ ပာ်လုၢ်ပာ်ပှ့ၤဝဲအတၢ်ဖံးတၢ်မၤဝဲအံၤ, ဒီးဟ့ၣ်လီၤအသးနီၢ်နီၢ်လၢမူဒါအံၤအပူၤန့ၣ်လီၤ. ကဲအဒိ, ပိာ်ခွါတဂၤအံၤမ့ၢ်တဟ့ၣ်မူဒါ ဒ်အကစၢ်အမူနဲၣ်လီၤ မၤစၢ်လီၤနီၢ်တၢ်တဂ့ၤ, အဝဲမ့ၢ်တမၤဒ်အကစၢ်မူတၢ်နဲၣ်လီၤအသိး, တၢ်ကဲထီၣ်သးဒ်လဲၣ်. အဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒ် ကစၢ်မုၣ်ပာ်လီၤအသိး, နာ်န့ၢ်အသိး, အဝဲသ့ၣ်ညါလၢအကစၢ်မုၣ်နာ်န့ၢ်အဃိန့ၣ် ကိးနဲၣ်လီၤလီၤ. ဝဲပာ်လုၢ်ပာ်ပှ့ၤဝဲဒၣ်လီၤ. ကစၢ်ယွၤပာ်လုၢ်ပာ်ပှ့ၤနၤယၤဖး လၢပမူဒါလၢအအိၣ်ဒီးပှၤတဂၤလၢအသုးန့ၣ်လီၤ. ပကမၤဂ့ၤကတၢၢ် လၢတၢ်လၢပဒိးန့ၢ်အီၤတဖၣ်, တၢ်လၢပန့ၢ်သါအီၤတဖၣ်အံၤ, ပကမၤဂ့ၤကတၢၢ်လၢပကဟ့ၣ်လၤဟ့ၣ်ကပီၤကစၢ်ယွၤ လၢပတၢ်အိၣ်မူပူၤန့ၣ်တက့ၢ်. ပှၤဆၢကတီၢ်န့ၢ်တၢ်ခွဲးတၢ်ယာ်ဒ်သိးပဒိးန့ၢ်ဘၣ်အံၤ တဒိးန့ၢ်ဘၣ်ဝဲဘၣ်. ပှၤဆၢကရၢလီၤသးလၢကစၢ်ယွၤ လၢတၢ်ဘူၣ်တၢ်ဘါလီၢ်တံၤသီအံၤတဖၣ်န့ၣ် တဒိးန့ၢ်စ့ၢ်ကီးဝဲဘၣ်. လၢကွၢ် လၢတၢ်ကီတၢ်ခဲအဆၢကတီၢ်, လၢတၢ်မဲာ်ထံမဲာ်နိအဆၢကတီၢ်လီၤ. ပပာ်ဆိၣ်ဂ့ၤလီၤ. အဝဲအံၤတဲဒ်စီၤပၤဒၤဝံးတဲ, အတၢ်မၤဂ့ၤတဖၣ်န့ၣ်, ကစၢ်ယွၤအတၢ်မၤဂ့ၤတဖၣ်န့ၣ်, မ်နသုတသးပ့ၤနီၣ်နီတမံၤတဂ့ၤ. လံာ်ထါစံးထီၣ်ပတြၢၤ 103 အဆၢ 3 ဒီး 2. အဘၣ်န့ၣ်ဖဲလၢ ပကွၢ်ဆူတၢ်လၢပကဘိးဘၣ်, ပသးပ့ၤနီၣ်က့ၤကစၢ်ယွၤတၢ်မၤဂ့ၤလၢအပၣ်ပှၤတဖၣ်လီၤ. ပကပာ်အသးဒ်သိးပိာ်ခွါတဂၤအံၤ, လၢအမ့ၢ်အကစၢ်မုၣ်နဲၣ်လီၤအသိးန့ၣ် ပပာ်လၢတၢ်ခွဲးတၢ်ယာ်လၢအဂ့ၤကတၢၢ်လၢအဂီၢ်လီၤ. ဒ်န့ၣ်လၢတၢ်အိၣ်ဖှိၣ်တၢ်ဒုးတၢ်တၢ်ဖံးသကိးမၤသကိး, ပကဘၣ်ပာ်လၢအမ့ၢ်တၢ်ခွဲးတၢ်ယာ်လၢအဂီၢ်လၢပကမၤလၢလၤကပီၤကစၢ်ယွၤအဂီၢ်န့ၣ်တက့ၢ်. တၢ်ခံဘီတဘီ လၢတၢ်ဒိၣ်တုာ်ခိၣ်ပှဲၤအဂီၢ်လၢသူၣ်လၢသးစ့ၢ်ကီး မၤစၢ်လီၤနီၢ်တၢ်တဂ့ၤ. ခဲအံၤလီၤ. ခဲကတလါန့ၣ် ပကအိၣ်ဒီးသးစၢ်တဖၣ် တၢ်ကီတၢ်ခဲတၢ်မၤလိ ဖိဖါဖိဆံးအိၣ်ဒီးတၢ်ကီတၢ်ခဲတၢ်မၤလိတဖၣ် ဘၣ်မနုၤအဃိယဃုထၢဒၣ်ဝဲန့ၣ်လီၤ. မ့ၢ်တၢ်လၢခါဒိၣ်ဒိၣ်မးလၢ ပိာ်မုၣ်ဖိခွါလၢကဒိၣ်ဒီးဆူညါတစိၤ လၢကဘၣ်တခိၣ်နၢ်တဖၣ် ကဘၣ်မ့ၢ်ပှၤတီခိၣ်ရိၣ်မဲတၢ်တဖၣ် လၢတၢ်အိၣ်ဖှိၣ်အဂီၢ်လၢပှၤကလုာ်အဂီၢ်န့ၣ် အဝဲသ့ၣ်တဖၣ် လၢတၢ်ဒိၣ်တုာ်ခိၣ်ပှဲၤလၢသူၣ်လၢသးအဂီၢ်စ့ၢ်ကီးန့ၣ် မၤစၢ်လီၤနီၢ်တၢ်တဂ့ၤ. ပဝဲမိၢ်ပၢ်တဖၣ် ပမူဒါအိၣ်ဒိၣ်မး, ပဖိမုၣ်ဖိခွါသူၣ်ဘီၣ်သးစၢ်တဖၣ် ဖိဒံဖိသၣ်မ့ၢ်အိၣ်ဒီးတၢ်ဂံၢ်တၢ်ဘါလၢပကဒုးနဲၣ်အဝဲတဖၣ်လီၤ. လၢပဖိတဖၣ်တၢ်ဒိၣ်ထီၣ်အဂီၢ်န့ၣ် မၤစၢ်လီၤပနီၢ်တၢ်တဂ့ၤ. ပထံၣ်ဘၣ်လၢ ပှၤစုဒုမုၣ်တဂၤအံၤန့ၣ် အဝဲသ့ၣ်ညါဝဲဒၣ်လၢ အတၢ်ဒိၣ်တုာ်ခိၣ်ပှဲၤလၢသူၣ်လၢသးန့ၣ် ပသ့ၣ်ညါလၢ ဘၣ်ဝံတဂၤအံၤ အိၣ်ဒီးတၢ်လၢတၢ်ပှဲၤလၢအမၤတၢ်လီၤလးသ့လီၤ. တၢ်ဝဲဒီးတၢ်နၢ်ပၢၢ်လီၤတီၤလီၤတၢ်လၢအကစၢ်တဂၤအံၤအဖီခိၣ်, လၢယွၤဝံတဂၤအံၤအဖီခိၣ်, ဖဲအဝဲလၢတၢ်အိၣ်သးအဆၢကတီၢ်န့ၣ် အဝဲလဲၤဃုဝဲဆူယွၤဝံအအိၣ်, မ့ၢ်တဲလၢခံကတၢၢ်န့ၣ် လဲၤတုၤဝဲ, ဒီးသကွၢ်ကဒါက့ၤ ယွၤဝံဖး လၢခံန့ၣ်မၤလၢမၤမူထီၣ်က့ၤဝဲဒၣ်အဖိမုၣ်န့ၣ်လီၤ. အဝဲမ့ၢ်တၢ်နာ်လၢအဂုာ်ဝဲကျိၤဝဲလၢ ပှၤစုမုၢ်တဂၤအံၤလၢ အတၢ်စူၢ်တၢ်နာ်အပူၤလီၤ. ကဲထီၣ်တၢ်မၤလိတဖၣ်လၢ ပဝဲနၤယၤလၢပမ့ၢ်ယွၤအဖိမုၣ်ဖိခွါတဖၣ်လၢ ပတၢ်စူၢ်တၢ်နာ်ကစၢ်ယွၤအပူၤ ပကဂုာ်ဝဲကျိၤဝဲလၢယွၤအပူၤန့ၣ်တက့ၢ်. မူဒါလၢအလီၤဘၣ်ပှၤ လၢကစၢ်ယွၤအဂီၢ်, လၢတၢ်ဒိၣ်ဒိၣ်ကိၢ်ပှဲၤအဂီၢ်လၢကစၢ်ယွၤအဂီၢ်န့ၣ် ပဘၣ်ဟ့ၣ်လီၤပတၢ်ဆၢကတီၢ်လီၤ. ပတၢ်ဆၢကတီၢ်လၢအအိၣ်ဒီးပှၤ လၢမ့ၢ်တၢ်ယွၤကလုၢ်ကထါ, အဝဲမ့ၢ်တၢ်လၢအကါဒိၣ်လၢကဒုးဆူၣ်ဒီးပတၢ်ဂံၢ်တၢ်ဘါ, ကမၤဂ့ၤကလီၤပတၢ်စူၢ်တၢ်နာ်က့ၤကစၢ်ယွၤန့ၣ်လီၤ. ဒီပုၢ်ဝဲၢ်ဧၢ, ယအဲၣ်ဒိးဟ့ၣ်ဂံၢ်ဘါက့ၤပဝဲနၤယၤတနံၤညါအံၤလီၤ. မ်ပကပာ်လၢအမ့ၢ်တၢ်ခွဲးတၢ်ယာ် လၢမူဒါလၢအလီၤဘၣ်ပှၤန့ၣ်တက့ၢ်. မ်ပကဒုးဒိၣ်ကိၢ်ပှဲၤ ပဆူၣ် ပဖိပလံၤသ့ၣ်တဖၣ်မ့ၢ်ဂ့ၤ, ပနီၢ်ကစၢ်မ့ၢ်ဂ့ၤ, လၢတၢ်ဒိၣ်ဒိၣ်ကိၢ်ပှဲၤလၢကစၢ်ယွၤအပူၤန့ၣ်တက့ၢ်. မ်ယွၤဆိၣ်ဂ့ၤဆိၣ်ဝါကလုၢ်ကထါ, ဒီးဆိၣ်ဂ့ၤက့ၤယွၤပှၤမူတကိးဂၤဒဲးတက့ၢ်.